အဆိပစံးဘျုးဘၣ်ကစၢ်ယွၤဒိၣ်မးလၢဟ့ၣ်ပှၤတၢ်ဆၢကတီၢ် ဒ်သိးပကဘူၣ်သကိးဘါသကိးဘၣ်တၢ်ဒ်န့ၣ်လီၤ. ဒီးလၢပဝဲဖိလံၤခဲလၢာ်အခၢၣ်စး လၢတၢ်စံးဘျုးဒီးတၢ်မၤလၤကပီၤမိၢ် ပျဲယဟ့ၣ်မိၢ်သ့ၣ်တဖၣ်လၢတၢ်ယူးယီၣ်န့ၣ်တက့ၢ်. ပစံးဘျုးယွၤဒိၣ်မးလၢပချုးန့ၢ်ကဒီးမိၢ်အမုၢ်နံၤ ဒ်သိးပကသ့ၣ်ညါစံးဘျုးဘၣ်က့ၤ ပမိၢ်လုၢ်ဒိၣ်ပှ့ၤဒိၣ်တဖၣ်အဃိန့ၣ်လီၤ. မိၢ်သးဘိသ့ၣ်ဧၢ, ပစံးဘျုးဘၣ်သုဒိၣ်မးလီၤ. သုတၢ်အဲၣ်ပှၤ, သုတၢ်တူၢ်ဆါသး, သုတၢ်အံးထွဲကွၢ်ထွဲပှၤ, သုတၢ်မၤဂ့ၤပှၤတဖၣ် ပတဲလၢာ်တန့ၢ်ကတၢၢ်တသ့နီတဘျီဘၣ်လီၤ. လၢဟံၣ်အပူၤ သုမ့ၢ်ပှၤလၢထီဘိတူၢ်ဆါသးလၢဖိအဂီၢ် ဝၤအဂီၢ်, လၢသုဂီၢ်ဒၣ်လဲာ်သုတကွၢ်က့ၤနီတဘျီဘၣ်န့ၣ်လီၤ. မိၢ်သးဘိခဲလၢာ်သ့ၣ်သုဧၢ, ဒ်သိးပဝဲဖိတဖၣ် ပကကဲထီၣ်ဖိလုၢ်ဒိၣ်ပှ့ၤဒိၣ်အဂီၢ်စ့ၢ်ကီး, ထီဘိလၢတၢ်ထုကဖၣ် သုဆှၢပှၤ သိၣ်လိပှၤ, ဘၣ်ဆၣ်ပဝဲဖိတဖၣ်တခီ တဘျီဘျီပတဒိကနၣ် ပမၤသးတမုာ်ဘၣ်သုအဃိ, ဝံသးစူၤပျၢ်ဘၣ်ပတၢ်ဂံၢ်စၢ်ဘါစၢ်တက့ၢ်န့ၣ်, လၢဖိခဲလၢာ်အခၢၣ်စး ဃ့ကညးဘၣ်သုစ့ၢ်ကီးလီၤ. တဘျီဘျီ ခီဖျိလၢပဝဲဖိတဖၣ် ပတၢ်အိၣ်မူအိၣ်ဂဲၤအပူၤ, တၢ်လၢဟ့ၣ်က့ၤသုဝဲ တၢ်သးခုကအိၣ်ဝဲ, အါဘျီဒုကမ့ၢ်ဝဲတၢ်သးအုး ခီဖျိလၢပတၢ်ဒိကနၣ်စှၤအဃိစ့ၢ်ကီးကအိၣ်ဝဲန့ၣ်လီၤ. ဘၣ်ဆၣ်ထီဘိပထံၣ်ဘၣ်လၢပမိၢ်တဖၣ်အတၢ်အဲၣ်တစှၤလီၤနီတဘျီအမဲာ်ညါ အါထီၣ်ဝဲဒၣ်ထီဘိန့ၣ်လီၤ. မိၢ်သးဘိခဲလၢာ်ဧၢ, လၢမုၢ်နံၤဒ်သိးအံၤ ဖဲပဂံၢ်ထီၣ်ဒွးထီၣ်ယွၤအဘျုးတကးဘၣ်, ပစံးဘျုးဘၣ်ယွၤဒိၣ်မးလၢဟ့ၣ်ပဝဲဖိလံၤတဖၣ် လၢပမိၢ်လုၢ်ဒိၣ်ပှ့ၤဒိၣ် လၢဟံၣ်ဃီအဂီၢ်, ဖိတဖၣ်အဂီၢ်, လၢတၢ်အိၣ်ဖှိၣ်အဂီၢ်အဃိ, ပစံးဘျုးယွၤဒိၣ်မးလီၤ. ဟံၣ်ဃီတၢ်ဖံးတၢ်မၤအဂီၢ် သုတချုးဘၣ်ဆၣ်, လၢယွၤအဂီၢ် သုပာ်ချုးသုသး, သိၣ်လိပှၤ, ဆှၢပှၤတကးဘၣ်, သုဝဲစ့ၢ်ကီး သုကဲထီၣ်ဒိဂ့ၤတဲာ်ဘၣ်လၢပဝဲဖိတဖၣ်အဂီၢ်ဒိၣ်မးန့ၣ်လီၤ. မိၢ်သးဘိခဲလၢာ်သ့ၣ်ဧၢ, သုတၢ်မၤဂ့ၤမၤဝါ သုတၢ်အဲၣ်တၢ်ဟ့ၣ်လီၤသးတဖၣ် ပတဲတလၢာ်နီတဘျီဘၣ်. လၢခံကတၢၢ်အဲၣ်ဒိးစံးဘၣ် မိၢ်ကိးဂၤလၢတၢ်ဘျုးဒိၣ်မးလီၤ. မ်ကစၢ်ယွၤကဆိၣ်ဂ့ၤဘၣ်ပမိၢ်ကိးဂၤဒဲးတက့ၢ်. တၢ်ကတိၤစံးဘျုးတဖၣ်အံၤ တမ့ၢ်တၢ်လၢအထီၣ်ဘးစ့ၢ်ကီးဘၣ်. သုတၢ်အဲၣ်တဖၣ်လိၣ်န့ၢ်ဒံးပတၢ်စံးဘျုးတဖၣ်န့ၣ်လီၤ. လၢမုၢ်နံၤဒ်အံၤ ပန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်လၢပကမၤလၤကပီၤ ဒီးစံးဘျုးဘၣ်ပမိၢ်တဖၣ်အဃိ, ပစံးဘျုးယွၤ ဒီးပစံးဘျုးဘၣ်မိၢ်ကိးဂၤဒဲးန့ၣ်လီၤ. တၢ်ဘျုးဒိၣ်မး.